ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ်လၢပယီၤကျိာ်တခါ, ဒီးတၢ်ကစီၣ်ခီၣ်ထံးခီၣ်ဘိန့ၣ်ဒီး ဟဲဝဲဒၣ်လၢ People Spring, အဝဲကွဲးလီၤဃာ်ဝဲဒၣ်လၢပယီၤကျိာ်အဃိန့ၣ်ဒီး ယဲဒၣ်ယဖးတဘၣ်ဘၣ်. အဃိသတးဒီးန့ၣ်ဒီး ယလဲၤခွဲးဟူးဝဲဒၣ်ယသရၣ်တဂၤ, ပကိးဝဲဒၣ်အမံၤလၢစီၤလ့ဘ့ၣ်, အဝဲမၤစၢၤယၤ ဒ်သိးဒီးတၢ်ကစီၣ်တခါအံၤ ကကဲထီၣ်ဝဲဒၣ်လၢပှၤကညီကျိာ်အဂီၢ်န့ၣ်လီၤ. ဘၣ်စံးဘျုးဘၣ်စံးဖှိၣ်အီၤဖးဒိၣ်ညါန့ၣ်လီၤ. ကဲ, တၢ်ကစီၣ်တခါအံၤ အခိၣ်တီန့ၣ် ကွဲးဃာ်ဝဲဒၣ်ကကးအံၤ, သုးဖိလၢအသံတ့ၢ်လၢလ့က့ၢ်ကီးဝ့ၢ်သီတၢ်ဒုး အိၣ်ဝဲအါအဂ့ၢ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးပှၤသုးဖိလၢအသံဖဲလ့က့ၢ်ကီးဝ့ၢ်သီအတၢ်ဒုးအံၤ အိၣ်ဝဲဒၣ်အါမး, အဝဲန့ၣ်ဒီးဘၣ်တၢ်ပာ်ဖျါဃာ်ဝဲဒၣ်လၢတၢ်ကစီၣ်အခိၣ်တီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်သးကညီၤဘၣ်ကမျၢၢ်သုးစံၣ်မူဒါ, ဒီးသုးလၢအလီၤတၢ်သိၣ်လိသီသီတဖၣ်ဒိၣ်မးလီၤ. တကျၢၤခိၣ်တကျၢၤခံ ပှၤမၢအဟဲထီၣ်, ဒီးအဝဲသ့ၣ်ဟဲထီၣ်ဝဲမးယီၢ်ယ့ယီၢ်တီၢ်လီၤ. တမ့ၢ်လၢအဝဲသ့ၣ်ကသ့ၣ်ညါလၢကသံဘၣ်, ပှၤတခူထီၣ်အခံ ဒီးဟဲထီၣ်ဝဲလီၤ. အဝဲန့ၣ်မ့ၢ်ဝဲဒၣ်သုးခိၣ်စီကီၢ် Cobra သုးကျိၤ 1 ကဲဝဲဒၣ်သုးကျိၤခိၣ်အတၢ်ကတိၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲဒၣ်မုၢ်နံၤမုၢ်သီ လါ September 24 သီ 2025 People Spring အဝဲန့ၣ်ဒီးစးထီၣ်ဆိဝဲဒၣ် လၢသုးခိၣ်စီကီၢ်အတၢ်ကတိၤ တဲဝဲဒၣ်ပှၤသုးဖိသ့ၣ်တဖၣ်အံၤ မ့ၢ်သုးလၢအသီ စံၣ်လီၤတၢ်မၤလိသီသီလီၤ. တဲဝဲဒၣ်လၢတကျၢၤခိၣ်တကျၢၤခံတကျၢၤငါတၢ်နီတမံၤဘၣ်, ပှၤမၢဟဲတဟဲလီၤ တဲဝဲဒၣ်. အသုဝဲသ့ၣ်တဖၣ်ဒုးတသ့ၣ်ညါလီၤသးယံာ်ဘၣ်လၢကဘၣ်သံ ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢမူဒါတၢ်ကလုၢ်အသိး အသုဝဲသ့ၣ်တဖၣ်ဟဲဝဲဒၣ်န့ၣ်လီၤ. အဝဲန့ၣ်ပှၤပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်သုးခိၣ်စီကီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ သုးကီၣ်ကးလၢအဟဲထီၣ်ဝဲဆူလ့က့ၢ်ကီးဝ့ၢ်သီ လၢအအိၣ်လၢကညီကီၢ်စဲၣ် ရၤမတံကလံၤထံးန့ၣ် ဖဲမဟါတနံၤတၢ်ဒုးအပူၤ သံတ့ၢ်ဝဲအါမး ဒီးဘၣ်ဒိဘၣ်ထံးအါမးန့ၣ် ကညီသုးဂံၢ်ခီၣ်ထံးတၢ်ကစီၣ်တဲဖျါဝဲန့ၣ်လီၤ. အဝဲန့ၣ် မ့ၢ်ဝဲဒၣ်ဖဲမဟါတနံၤတၢ်ဟူးတၢ်ဂဲၤ ဖဲယလဲၤဒိဂုာ်တမူတကိးသ့ၣ်တဖၣ်လၢတၢ်ဂီၤမူတစဲးတမှဲးသ့ၣ်တဖၣ်န့ၣ်လီၤ. အနီၢ်ကီၢ်န့ၣ်ဒုးတၢ်ဒုးဒုးဒီးန့ၣ် ယလဲၤတၢ်န့ၣ်ကဘၣ်ဝဲဒၣ်ဖဲမုၢ်ဃ့လီၤ 1 နၣ်ရံၣ်ဆဲးဆၢ 2 နၣ်ရံၣ် ကပိာ်ကပၤဖဲန့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်ဖဲလါ September 23 သီအနံၤန့ၣ် သုးကီၣ်ကးတဖၣ်ဟဲထီၣ်ဝဲသုးကျိၤယဲၢ်ဘိ လၢတၢ်လီၢ်သၢတီၤဆူလ့က့ၢ်ကီးဝ့ၢ်သီ အဃိ တၢ်ဒုးဆူၣ်ဝဲဒိၣ်မးန့ၣ် ကညီဂံၢ်ခီၣ်ထံးတၢ်ကစီၣ် လၢအအိၣ်ဘူးဒီးကညီတၢ်ထူၣ်ဖျဲးသုးမုၢ်ဒိၣ် KNLA စံးဝဲန့ၣ်လီၤ. ပယီၤသုးကျိၤဟဲယဲၢ်ဘိ ဝံၤဘျီန့ၣ်ဒီးဟဲဝဲဒၣ်လၢတၢ်လီၢ်န့ၣ်သၢတီၤတဲဝဲဒၣ် အခိၣ်န့ၣ်လိၤဝဲဒၣ်ဆူလ့က့ၢ်ကီးလၢကညီသုးအတၢ်လီၢ်န့ၣ်လီၤ. သံဝဲသၢ အစှၤကတၢၢ်ဒုး 50 ဂၤ, တမ့ၢ်လၢတၢ်လီၢ်တၢ်ကျဲဘၣ်အဃိ, တမ့ၢ်လၢအတၢ်လီၢ်တၢ်ကျဲဘၣ်အဃိ အဟဲထီၣ်ဝဲဒုးပယါအီၤလီၤ. ပနၢ်ဟူလၢအသံဒုးသံဖးအါညါ အနီၣ်ဂံၢ်ခီၣ်ထံးသုးတၢ်ကစီၣ်လၢအဘူးဒီး KNLA စံးဝဲန့ၣ်လီၤ. ဘၣ်တၢ်တယာ်ဝဲန့ၣ် တဲဝဲဒၣ်လၢ ပယီၤသုးသီသ့ၣ်တဖၣ်အံၤ လၢဘၣ်တၢ်နီထီၣ်ဒံးကျိၣ်ဒံးပနၢ်န့ၣ်ဒီး သံဝဲဒၣ်တစှၤန့ၢ်ဒံးအဂၤ 50 ဘၣ်. တခါဒီးတဲဝဲဒၣ်တၢ်လီၢ်ဝဲန့ၣ်ဒီးတၢ် ပှၤသုးသီသ့ၣ်တဖၣ်မ့ၢ်တဲလိၤလိၤ တဟဲခီဖျိဘၣ်ဝဲဒၣ်နီတဘျီဘၣ်, တသ့ၣ်ညါတၢ်အိၣ်သးသ့ၣ်တဖၣ်ဘၣ်. အဃိန့ၣ်ဒီး နဟဲဒုးဒီးပှၤခးဝဲနၤ တဲဝဲဒၣ်ကကန့ၣ်န့ၣ်. ဝံၤဘျီန့ၣ် ကွဲးဝဲဒၣ် သုးကီၣ်ကးအံၤ ထုးထီၣ်ဝဲတၢ်ဘျၢလၢကမျၢၢ်ကဘၣ်ကဲသုးလၢပယီၤကျိာ် စစ်မှုထမ်းဥပဒေ ကိးဝဲဒၣ်ကကန့ၣ် ဝံသးစူၤ ယဖးအသီၣ်မ့ၢ်တလိၤဘၣ်. ဒီးမၢအဝဲသ့ၣ်တဖၣ်ဟဲထီၣ်လၢတၢ်မဲာ်ညါန့ၣ် ပသ့ၣ်ညါဘၣ်န့ၣ်လီၤ. သုးဖိလၢအသီတဖၣ်အံၤ ဘၣ်တၢ်ဒုးအီအီၤလၢတၢ်မူၤတၢ်ဘှီးဝံၤ မၢအထီၣ်လၢတၢ်မဲာ်ညါန့ၣ် ပသ့ၣ်ညါဘၣ်လၢတၢ်ပၢၢ်ဆၢသုး အပှၤ အပၣ်ဃုာ်လၢလ့က့ၢ်ကီးတၢ်ဒုးပူၤတဖၣ်အအိၣ်လီၤ. ဒ်သိးဒီးပယီၤသုးသ့ၣ်တဖၣ်အံၤ တဲဝဲဒၣ်ကဘူၣ်တၢ်အဂီၢ်န့ၣ်ဒီး ပှၤဒုးအီအီၤလၢတၢ်မူၤတၢ်ဘှီး တၢ်တခါန့ၣ်ဒုး ဒ်သိးလၢပသ့ၣ်ညါတဲအသိးလီၤ. ပယီၤသုးသူဝဲဒၣ်တၢ်တဂ့ၤတဝါဘၣ်တခါအံၤန့ၣ် လၢ ဖးယံာ်ဖးထီကၠိလံ လီၤညါပညါစၢ်လၢညါဖဲ မဲၣ်တရံးတၢ်ဒုးလၢညါခါလံ ပနၢ်ဟူဘၣ်လၢပှၤတဲပယီၤသုးသ့ၣ်တဖၣ်န့ၣ် ဟဲထီၣ်တၢ်ဖးယံာ် မၤသးဒ်သိးဒီး ပကတဲကလဲၣ်ဃီလဲၣ် ယိၤတဲဝဲ ไม่เต็มร้อย မး မၤသးဒ်သိးဒီးပှၤ က့ၢ်ဂီၤအသးမနုၤမတၤတပှဲၤမျးကယၤလၢၤဘၣ်. ဒ်သိးဒီးအဝဲထၢမံထၢမး ကကန့ၣ်န့ၣ် ပှၤဘူၣ်တၢ်ဂ့ၤမး ဟဲထီၣ်စံၣ်တုၤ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  လီၤဂာ်ဒ်သိးဒီးတကျၢၤတၢ်သံလၢၤဘၣ်လီၤ. အဃိသတးဒီး မ့ၢ်အီၣ်ဒိဒုးကမၤသးဒ်သိးယိၤကိးဝဲ ဖီဒံး ဘၣ်သ့ၣ် ဒ်သိးပကွၢ်တၢ်ဂီၤမူတၢ်မုၢ်ဃၢ်လၢအဝဲပှၤခးတသံဘၣ်ဒိၣ်န့ၣ် မၤသးကကန့ၣ်န့ၣ် ဟဲထီၣ်ရုၢ်ရုၢ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်လၢအကဲထီၣ်သးသ့ၣ်တဖၣ် ဝံၤဘျီန့ၣ် ကွဲးကဒီးဝဲပှၤလၢ အဒုးတြီဆၢကဒါက့ၤသုးကီၣ်ကးလၢအမ့ၢ် Cobra သုးကျိၤတၢ သုးကျိၤခိၣ်စီၤကီၢ် ဒုးသ့ၣ်ညါလီၤဝဲ ဒီးပဟ့ၣ် လီၢ်လီၤလၢ social media အပူၤ ဖဲလါ September 23 သီ ဖဲအဒုးတၢ်ဝံၤအကတီၢ်ဒ်အံၤ, တဲဝဲဒၣ်ကမျၢၢ်ထံဖိကီၢ်ဖိဒီးမိၢ်ပၢ်တဖၣ် ဒ်သိးပဖိသးစၢ်တဖၣ်အသု တပာ်ထွဲလၢတၢ်ဖီၣ်ထၢဝဲကမျၢၢ်သုးတဂ့ၤအဂီၢ်, ယအဲၣ်ဒိးလၢသုကပာ်သူၣ်ပာ်သးဃံးဃီၣ်ဒီးတက့ၢ်. အကတီၢ်ခဲအံၤ ယနာ်ဒီးပဲာ်ထံနီၤဖးယဲ လၢပှၤလၢအသီဖိလၢအမ့ၢ်ပှၤဖီၣ် လၢတၢ်ဖီၣ်အီၤလၢကလဲၤကဲသုးတဖၣ်အံၤ မၤအသးအီပီအီရီအံၤ ကမ့ၢ်ဒၣ်တၢ်ဒုးအီအီၤကသံၣ်ကသီဝံၤ ဆှၢထီၣ်အီၤလၢတၢ်မဲာ်ညါလီၤ. နာ်က့ လၢပဝဲတခီဒုအါတက့ၢ် ပယါဖျိးအဝဲသ့ၣ်စ့ၢ်ကီးလီၤ. ပသးဒုတမုာ်စ့ၢ်ကီးဘၣ်န့ၣ် ပသးဒုတမုာ်စ့ၢ်ကီးဘၣ်န့ၣ် အဝဲကွဲးဖျါထီၣ်ဝဲန့ၣ်လီၤ. တၢ်တခါအံၤဒု အဝဲ လီၤဂာ်ဘၣ်ယၤသုးခိၣ်စီၤကီၢ်န့ၣ် ကွဲးဝဲဒၣ်လၢပယီၤကျိာ်ဖဲမဟါ ဒ်သိးဒီးတၢ်ကတိၤတခါအံၤစ့ၢ်ကီးလီၤ. ဘၣ်ဆၣ်နာ်က့ဒီးလၢကွဲးဝဲဒၣ်လၢပယီၤကျိာ်မး, ယဲခီဒီးယဖးပယီၤတဘၣ်ဘၣ် ဒီးအတၢ်ကွဲးဖိတခါန့ၣ် လီၤဂာ်ဘၣ်ယၤ ယ copy ဃာ်ဝံၤဘျီန့ၣ်ဒီး ယသူပၠးကွၢ်လၢ Google Translate အဟဲထီၣ်ဒု အဟဲထီၣ် မၤသးဒ်သိးအံၤလီၤ. တၢ်မ့ၢ်တၢ်ခီန့ၣ်ဒီး တလိၤမျးကယၤပှဲၤပှဲၤဘၣ်အဃိန့ၣ်ဒီး ယဖီၣ်ခိၣ်ဖီၣ်မဲတဘၣ်ဘၣ်, လီၤဂာ်ဘၣ်ယၤသီၣ်ဒုသီၣ်ဘၣ်ယၤကကါအံၤလီၤ. ကဲဝဲဒၣ်တၢ်ဟ့ၣ်ပလီၢ် ပှၤသူၣ်စၢ်သးဘီၣ်မိၢ်ပၢ်သ့ၣ်တဖၣ် ဒီးမၤတဘၣ်ဘၣ်. ယဆိကမိၣ်သးခီဖျိလၢ ပယီၤသုးအတၢ်မၤဆူၣ်မၤစိးအဃိန့ၣ်ဒီး အဝဲမိၢ်ပၢ်သနာ်က့ တဘၣ်သးပျဲအဖိကံဘၣ်, တၢ်မ့ၢ်တၢ်ဒီး မၤတဘၣ်ဘၣ်. တၢ်လၢပယီၤန့ၣ်ဒုးနသ့ၣ်ညါတၢ်လီၤ. မ့ၢ်လိၣ်ဘၣ်နဖိလၢကဟဲဒုးတၢ်ဒုးကမၤဝဲဒၣ်ဒ်အန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်သုးခိၣ်စီၤကီၢ် အတၢ်ကွဲးဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ကွဲးဝဲဒၣ် တဲဝဲဖဲမဟါ မုၢ်ဟါခီန့ၣ် CDM သုးခိၣ်တ့ၢ်လ့အီၤ ဆဲးကျိးကတိၤဘၣ်တၢ်ဒီးသုးခိၣ်စီၤကီၢ် ဒီးသံကွၢ်သံဒိးအီၤ တၢ်ဘၣ်ဃးဒီးလ့က့ၢ်ကီးတၢ်ဒုးအဂ့ၢ် သနာ်က့ စီၤကီၢ်တဲဆၢက့ၤအီၤ သးကညီၤဘၣ်ကမျၢၢ်သုးစံၣ်မူဒါ သုးလၢအစံၣ်လီၤတၢ်သိၣ်တၢ်သီ သီတဖၣ်ဒိၣ်မးလီၤ. တကျၢၤခိၣ်တကျၢၤခံ ပှၤမၢအဟဲထီၣ်ဒီးအဝဲသ့ၣ်ဟဲထီၣ်မၤဝဲအီပီအီရီလီၤ. တမ့ၢ်လၢအဝဲသ့ၣ်ကသ့ၣ်ညါလၢအကသံဘၣ်. ပှၤတခူထီၣ်အခံဒီးဟဲထီၣ်ဝဲလီၤ. ခဲလၢာ်ဃၣ်ဃၣ်လီၤ. ပမၤတဘၣ်ဘၣ် လၢပပှၤတခီ ပမ့ၢ်တခးအီၤ ဒီးအဝဲသ့ၣ်တခီခးပှၤအဃိ ဟဲထီၣ်နာ်က့အီပီအီရီ ပမၤပျီကွံာ်အီၤခဲလၢာ်လီၤန့ၣ် အဝဲစံးဝဲဒၣ်န့ၣ်လီၤ. အဝဲန့ၣ်ဒီး ပှၤသံကွၢ်သုးခိၣ်စီၤကီၢ် ဒီးသုးခိၣ်စီၤကီၢ်ကတိၤပာ်ဖျါထီၣ်ဝဲဒၣ် ဒ်သိးဒီးအဖီခိၣ်အသိးန့ၣ်လီၤ. ဝံၤဘျီန့ၣ်ကွဲးကဒီးဝဲ တၢ်ဒုးဆူၣ်ဒီတနံၤညါအဃိ ဖဲအသုးကျိၤဟဲထီၣ်တၢ်လီၢ်တတီၤဃီန့ၣ် အပှၤဘၣ်ဒိ 15 ဂၤန့ၣ် ပသ့ၣ်ညါဘၣ်န့ၣ်လီၤ. သုးဖိလၢအဘၣ်ဒိတဖၣ် ဘၣ်တၢ်ဆှၢအီၤဆူ ရၤမတံတၢ်ဆါဟံၣ်, ဒီးပှၤလၢအဘၣ်ဒိဘၣ်ထံးတဖၣ်အိၣ်အါဝဲအဂ့ၢ်န့ၣ် ပှၤလၢအအိၣ်လၢဝ့ၢ်ရၤမတံအပူၤတနီၤကွဲးဖျါထီၣ်ဝဲန့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါအံၤတခီ ဘၣ်တၢ်ဃုသ့ၣ်ညါအီၤအဖၢမုၢ်ဒံးန့ၣ်လီၤ. တၢ်တခါအံၤန့ၣ်ဒုး ယဆိကမိၣ်သး နလဲၤကွၢ်စူၣ်လၢ တၢ်ဆါဟံၣ်ဒုး နသ့ၣ်ညါဘၣ်လီၤ. ယဆိကမိၣ်ကကန့ၣ်မး တၢ်ဆါဟံၣ်အဘူးကတၢၢ်ဖဲန့ၣ်န့ၣ်ဒုး အိၣ်ဝဲရၤမတံလီၤ. ယဆိကမိၣ်သးမၤမ့ၢ်တကဲဘၣ်ဒီး ကဆှၢလီၤဝဲဒၣ်လၢတၢ်ဖီလာ်ဒီးဆူမဲာ်ညါတပတီၢ်လီၤ. ကကန့ၣ် ဝံၤဘျီန့ၣ် တဲဝဲဒၣ်တကီၢ်ခါခဲအံၤန့ၣ် သုးကီၣ်ကးတဖၣ်အိၣ်ဒံးဒၣ်လၢလ့က့ၢ်ကီးအဝ့ၢ်အကပၤ ဒီးနုာ်လီၤဝဲဆူဝ့ၢ်ပူၤတန့ၢ်ဒံးဘၣ်အဂ့ၢ်န့ၣ် ကညီသုးတၢ်ကစီၣ်ဂံၢ်ခီၣ်ထံးတဖၣ်စံးဝဲန့ၣ်လီၤ. မ့မ့ၢ်ဖဲမဟါတနံၤဒၣ်အခီပညီ ပယီၤန့ၣ် တိဝဲဒၣ်တဖျိဒံးဘၣ်, အိၣ်ဒံးဒၣ်ဖဲ လ့က့ၢ်ကီးတၢ်တခွ့ၣ်တၢ်တကီၢ်န့ၣ်လီၤ. ဝံၤဘျီန့ၣ် တဲဝဲစးထီၣ်လၢလါစဲးပထ့ဘၢၣ် 21 သီအနံၤန့ၣ် သုးကီၣ်ကးအံၤ လၢတၢ်ကထီၣ်မၤန့ၢ်က့ၤလ့က့ၢ်ကီးဝ့ၢ်သီအဂီၢ် သူဝဲအသုးအါအါဂီၢ်ဂီၢ် ဒီးဟဲထီၣ်ဝဲလၢ သုးအဝံသးစူၤ ဒီးဟဲထီၣ်ဝဲလၢခီၣ်သုးကျိၤ ဒီးဒ်န့ၣ်အသိး ခီၣ်ချ့သုးလၢအအိၣ်လၢ သုးနီၣ်ဂံၢ် 275 တဖၣ်စ့ၢ်ကီး ခးစၢၤကျိဖးဒိၣ်တပယူာ်ဃီန့ၣ်လီၤ. ဖဲ 23 သီအနံၤန့ၣ် သုးကျိၤဟဲထီၣ်ဝဲလၢမ့ၣ်တၢ်လ့မၠဲၣ် ဆူလ့က့ၢ်ကီးန့ၣ်လီၤ. အဝဲန့ၣ်စးထီၣ်လၢ 21 သီန့ၣ်လံ. ပယီၤသုးသ့ၣ်တဖၣ်န့ၣ်ဒီး တၢ်ဟူးတၢ်ဂဲၤအိၣ်ဝဲဒၣ် ဟဲဝဲဒၣ်အါအါဂီၢ်ဂီၢ်, မ့မ့ၢ်လၢ 275 ဃီန့ၣ်ဒုး အိၣ်ဖဲရၤမတံကပၤန့ၣ် ခးကၠိဃီၤစၢၤဝဲဒၣ်ကျိဖးဒိၣ်လၢတၢ်ဒုးအလီၢ် ဖဲလ့က့ၢ်ကီးန့ၣ်ဒုးထုးထုက့ၤလီၤ. ဖဲယလဲၤဆၢထၢၣ်ဒိတၢ်ဂီၤမူန့ၣ် ယိၤသးပှၢ်တဒူၣ်န့ၣ် အတဲဝဲဒၣ်ကန့ၣ်ကဲ တဲဝဲဒၣ်ကျိန့ၣ် အသီၣ်ထီၣ်လၢန့ၣ်တပၤ, ဘူးလၢရၤမတံန့ၣ် ခးဃီၤတၢ်လၢအံၤ တဲဝဲဒၣ်, ဝဲဒၣ်ဃီဒီးပတယါတဘၣ်ဘၣ်နီၤ, မ့ၢ်တၢ်လီၢ်တၢ်ကျဲအိၣ်ဖဲလဲၣ် တၢ်အသူဝဲအိၣ်ဘူးဖဲန့ၣ်ဒီးသ့ၣ်ညါဝဲဒၣ်မး, အတၢ်န့ၣ်ဒုးလိၤလိာ်သးဒီးတၢ်ကစီၣ်တခါအံၤ ကွဲးဖျါဃာ်ဝဲဒၣ်လီၤ. ဝံၤဘျီန့ၣ်ဒီးလၢအကတၢၢ် အဝဲ တၢ်ကစီၣ်ကွဲးက့ၤဝဲဒၣ်ကကအံၤ, သုးကီၣ်ကးအံၤ လၢတၢ်ကထီၣ်မၤန့ၢ်က့ၤလ့က့ၢ်ကီးဝ့ၢ်သီအဂီၢ်, သုးနီၣ်ဂံၢ် 22 ကိးဝဲဒၣ်တၢ်မၢန့ၣ်န့ၣ်, ဒီးသုးနီၣ်ဂံၢ် 55 တၢ်မၢ 55 တဖၣ်ပာ်ဖှိၣ်ထီၣ်အသး, ဒီးဟဲထီၣ်ဝဲသုးကျိၤအဃိ, တၢ်ပၢၢ်ဆၢသုးလၢအဘၣ်တၢ်တီခိၣ်ရိၣ်မဲအီၤလၢ KNU KNLA သုးက့ဃုတဖၣ်စ့ၢ်ကီး ခီၣ်ဆၢအီၤဆူၣ်ဆူၣ်ကလဲာ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ပယီၤသုးန့ၣ်ဒုး မၤဝဲဒၣ်တၢ်မၢလၢပသ့ၣ်ညါလီၤတံၢ်လီၤဆဲးန့ၣ်ဒုး ခံခါမးနီၤ, 22 ဒီး 55 အဃိသတးဒီးန့ၣ်ဒီး အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢကွဲးဖျါဃာ်ဝဲဒၣ် ဖဲမဟါတနံၤတၢ်ဟူးတၢ်ဂဲၤန့ၣ်လီၤ. မၤတဘၣ်လၢၤဘၣ်တၢ်တခါအံၤ အိၣ်က့ၤဒၣ်တၢ်တခါလၢပဘၣ် ဟ့ၣ်ဂံၢ်ဟ့ၣ်ဘါက့ၤ ပသုးမုၢ်သံၣ်ဘိလၢ အဟံးမူဒါဖဲန့ၣ်သ့ၣ်တဖၣ်န့ၣ်လီၤ. ပဆၢမုၢ်လၢ်လၢအသုဝဲသ့ၣ်တဖၣ်ဒီး အဝဲကပူၤဖျဲး ဒီးတၢ်ဘၣ်ဒိဘၣ်ထံးခဲလၢာ်ခဲဆ့. အဝဲအံၤဒီးမ့ၢ်ဝဲဒၣ် People Spring အတၢ်ကစီၣ် ပာ်ဖျါဒုးသ့ၣ်ညါဂ့ၤ တံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.